တၢ်သၢဘျ့ ကလုာ်အဂီၢ်, သံလၢနတၢ်ဒုးအဃိလဲၣ်, ဒုၣ်ဒူၣ်ဒူၣ် တၢ်မၤနၢၤ မ့ၢ်ပတၢ် တၢ်လၢနဒုးတၢ်န့ၣ် မ့ၢ်တၢ်မၤနၢၤ မ့ၢ်ပတၢ်လီၤမး, ပဘၣ်ဟ့ၣ်လီၤသးလၢပပှၤကလုာ်အဂီၢ်, ဘၣ်မနုၤအဃိလဲၣ်န့ၣ် ပပှၤကလုာ် ပဖိမုၣ်ဖိခွါ မုၣ်ခွါမ့ၢ်ဂ့ၤနီၤ, ဘၣ်မနုၤအဃိလဲၣ် ပထံၣ်န့ၣ် တၢ်မိၣ်မၤစၢၤသးဒ်ခိၣ်, ဘၣ်ဃးဘၣ်ဒီးနမံၤတၢ်အဃိန့ၣ် ဘၣ်မနုၤအဃိလဲၣ် ပဘၣ်မုာ်ဘၣ်ခုၣ်အဃိန့ၣ် ပကဘၣ်မုာ်ဘၣ်ခုၣ်ဒီး ပဘၣ်လဲၤထီၣ်လဲၤထီက့ၤ ပဘၣ်န့ၢ်က့ၤကီၢ်သဘျ့လီၤ. လၢပတၢ်မၤနၢၤ ပဘၣ်မၤနၢၤ, ဆိကမိၣ်နီၤ, လၢကနၣ်တၢ်မၤနၢၤပှၤန့ၣ် အိၣ်ဝဲသးထီၣ်ဝဲလၢ ကီၤလၤဟဲမၤနၢၤဖုၣ်ခီၣ်ယၤ, ဖုၣ်ခီၣ်ဝ့ၢ်သရီနီၤ, လၢလီၢ်ခံဘျီန့ၣ် ပယီၤဒီးပှၤကညီန့ၣ် အ့ၣ်လိာ်သး, ပယီၤပှၤကညီလၢအယၤ အလၢအီၣ်ဆါနီၤ, အီၣ်ဆါဒီးဘၣ်အူကၠံနီၤ, အီၣ်ဆါဘၣ်အူကၠံဖဲန့ၣ်ဆၢကတီၢ်ခါန့ၣ် ဘၣ်မနုၤအဃိလဲၣ်န့ၣ်, တၢ်မ့ၢ်တကဲသီၣ်န့ၣ် ပဘၣ်ပကန့ၢ်လံကီၢ်တဘျ့လံ, ပကဘၣ်န့ၢ်ကီၢ်တဘျ့လီၤ, ပတဲဘူၣ်လီၤ, ယအၢၣ်လီၤသးတဲတဲလီၤ, အဃိန့ၣ် ဘၣ်မနုၤအဃိလဲၣ်န့ၣ်, လၢပဝဲကစၢၢ်လိခိၣ်လိကျါသ့ၣ်တဖၣ်န့ၣ် အဝဲတဲယၤလီၤ, ဘၣ်မနုၤအဃိလဲၣ်နီၤ ဟဲ ပှၤဟဲမၤနၢၤပှၤ ပကဘၣ်မၤယၢၤ, ကျိဒိၣ်အူ အူနးတိ, အူနးတိဒီးချံ, နဒုးတၢ်ဘူးယၤ, ဘၣ်မနုၤအဃိလဲၣ်န့ၣ်, ဘၣ်အူကၠံအီၤတဲ, မၤနၢၤကွံာ်, ပဒုၣ်ပဒါ, နီၢ်ဂ့ၢ်ပမၤနၢၤနီၤ, တုၤလီၤလၢပဝဲဒၣ်န့ၣ် ပမၤနၢၤပှၢ်တၢၢ်န့ၣ် ပအိၣ်လၢကစၢၢ်ခိၣ်လိကျါနီၤ ပမၤနၢၤတုၤလီၤလၢဝ့ၢ်တကူၣ်နီၤ, ဝ့ၢ်တကူၣ်န့ၣ်ဧါ, အဘၣ်မနုၤအဃိလဲၣ်န့ၣ် ပကဘၣ်မၤနၢၤတၢ်ဖျၢၣ်န့ၣ်လီၤ, ဘၣ်မနုၤပကိးသ့ၣ်ကိၤ, ပကိးသ့ၣ်ကိၤအဃိန့ၣ် တန့ၢ်ဘၣ်, တန့ၢ်ဘၣ်အဃိန့ၣ် ဘၣ်မနုၤအဃိလဲၣ် လၢပယီၤနီၣ်ဟီၣ်ဒါဂ့ၤပှၤ, တုၤဒၣ်လဲာ်တုၤခဲနံၣ်န့ၣ် ပဘၣ်အိၣ်လၢကစၢၢ်ခိၣ်လိကျါလီၤ, တမ့ၢ်ယၤဒ်လဲၣ်, အဃိန့ၣ် ယသးတမုာ်ဘၣ်, အခဲန့ၣ် ပဘၣ်က့ၤဝးရ့က့ၤ, ပမ့ၢ်တုၤလီၤလၢတၢ်လီၢ်တဝီန့ၣ် ပဘၣ်မၤနၢၤတၢ်လီၤ, တမ့ၢ်ယၤ, အမ့ၢ်တုၤအီၤပမၤနၢၤတသ့ဘၣ်, ဆိကမိၣ်အမ့ၢ်ထံၣ်နီၤ.